ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤပှၤကိးယၤလၢဒ့ဒ့ ခဲအံၤန့ၣ် ယကတဲဝဲဒၣ်တၢ်တဲမုာ်နၢ်ဖဲလၢတချုးပမံနီၤ, အခိၣ်တီန့ၣ်မ့ၢ်ဝဲဒၣ် သကိးသၢဂၤနီၤ, ပဟံးန့ၢ်အီၤဝဲဒၣ်လၢ ကျိာ်တၢ်ရၤလီၤလံာ်တၢ်မၤအကရူၢ်န့ၣ်လီၤ. တၢ်တဲဝဲဒၣ်တဘျီန့ၣ် ပှၤပိာ်ခွါဖိအိၣ်ဝဲဒၣ်သၢဂၤ, ပိာ်ခွါအိၣ်ဝဲဒၣ်သၢဂၤနီၤ, ကဲဝဲဒၣ်ပှၤဆိကမိၣ်တၢ်တဂၤနီၤ, အန့ၣ်တဂၤန့ၣ် ကဲဝဲဒၣ်ပှၤဆိကမိၣ်တၢ်တဂၤ, ဒီးအန့ၣ်တဂၤန့ၣ် ကသံၣ်သရၣ်, ဒီးအန့ၣ်တဂၤန့ၣ်မ့ၢ်ဒၣ်ပှၤမၤညၣ်နီၤ, ပှၤမၤညၣ်ချံနီၤ တဂၤန့ၣ်လီၤ. တနံၤန့ၣ်နီၤ ကသံၣ်သရၣ်ကဘၣ်လဲၤတၢ်အဃိန့ၣ်နီၤ ပှၤမၤညၣ်ချံန့ၣ် ကဘၣ်လဲၤဆှၢအီၤလၢအနီၢ်ကစၢ်အချံန့ၣ်လီၤ. ဒီးပှၤဆိကမိၣ်တၢ်တဂၤလဲၤစ့ၢ်ကီးဝဲဒၣ်န့ၣ်လီၤ. ဒီးအဝဲသ့ၣ်န့ၣ်ဒိးဝဲဒၣ်ချံန့ၣ် ကယီကယီ ဒီးပိာ်ထွဲထီၣ်ဝဲဒၣ်ထံကျိ ဒီးအဝဲသ့ၣ်တဖၣ်ဒီသကိးသၢဂၤန့ၣ် တဲသကိးတၢ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ကလံၤအူကဖီကဖီမုာ်ဒိၣ်မးန့ၣ်လီၤ. ဒီးအဝဲသ့ၣ်လဲၤတၢ်ယံာ်ထီၣ်ဒီး ယံာ်ထီၣ်ဝဲဒၣ်တစဲးအဃိန့ၣ် တၢ်သၣ်ဝံၤထီၣ်အသးလၢထံကျိအကပၤနီၤ, အဝဲအိၣ်ဒၣ်ထဲအဝဲသ့ၣ် အဝဲထံၣ်ဝဲဒၣ်ထဲသ့ၣ်ပှၢ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် ပှၤဆိကမိၣ်တၢ်န့ၣ် တဲဝဲဒၣ် အဝဲဆိကမိၣ်တၢ် တၢ်သၣ်ဝံၤ ခီဖျိလၢတၢ်သၣ်ဝံၤအသးအဃိန့ၣ်နီၤ အဝဲအိၣ်ကတီၢ်ဝဲဒၣ်တစိၢ်ဖိနီၤ အဝဲဒၣ်တဲဝဲဒၣ်ဒ်အံၤနီၤ, တၢ်အီၣ်မ့ၢ်ဟဲလီၤတဲာ်လၢမူခိၣ်ဒု တဲဝဲဒၣ် ပကအီၣ်ဘၣ်ခဲလၢာ်လီၤ. ဒီးဖဲန့ၣ်အသကိးသ့ၣ်တဖၣ်န့ၣ် တၢ်ကနၣ်အီၤနီၤ, ဒီးဖဲန့ၣ်ပှၤမၤချံန့ၣ် တၢ်တဲထီၣ်ဝဲဒၣ်နီၤ, နတၢ်ဆိကမိၣ်အံၤဒုတသ့ဘၣ် တသ့ဘၣ်နီၤ, ကဲထီၣ်သးတသ့ဘၣ်မ့ၢ်နီၤ. ဒီးဖဲန့ၣ်အသကိးခံဂၤတဂၤနီၤ ကွၢ်တရံးတၢ်လၢတၢ်ကမၢကမၣ်အပူၤဒီးတၢ်သံကွၢ်လီၤ, မနုၤလဲၣ်တဲဝဲဒၣ်. ဒီးဖဲန့ၣ်အဝဲဒၣ်တဲဝဲဒၣ် တၢ်အီၣ်မ့ၢ်ဟဲလီၤလၢပချံနီၤ, ချံတူၢ်လိာ်တန့ၢ်ဘၣ်နီၤ, ပချံဆံးအဃိန့ၣ် ပကလီၤဘျၢလၢထံကျါနီၤ, ဒီးပကဘၣ်အၢဒီးကပံာ်ဒီးပကဘၣ်စီၣ်န့ၣ်လီၤ. ဒီးဖဲန့ၣ်န့ၣ် ပှၤဆိကမိၣ်တၢ်တဲထီၣ်ဒီးဝဲဒၣ်, မ့မ့ၢ်ဒ်န့ၣ်န့ၣ်နီၤ ဘၣ်သးလၢ သ့ၣ်သၣ်န့ၣ်ကဟဲလီၤတဲဝဲဒၣ်နီၤ. ဒီးဖဲန့ၣ်ပှၤမၤညၣ်ချံန့ၣ်သံကွၢ်အီၤနီၤ, နသ့ၣ်သၣ်န့ၣ်ဒိၣ်ဧါတၢ်တဲဝဲဒၣ်. ခီဖျိလၢပှၤဆိကမိၣ်တၢ်တဂၤန့ၣ် တၢ်သၣ်ဝံၤ ခီဖျိလၢတၢ်သၣ်ဝံၤအသးဒိၣ်အဃိန့ၣ် အဝဲဒၣ်ဟးဆိကမိၣ်ထီၣ်တၢ်လီၤနီၤ. တဲဝဲဒၣ် ယဲဒ်ယဆိကမိၣ်သ့ၣ်သၣ်ဒိၣ်ကတၢၢ်ဒီး တဲဝဲဒၣ် ကလီၤဂာ်ဒ်သိးဖျၢၣ်ထူတဖျၢၣ်အသိးန့ၣ်လီၤ တဲဝဲဒၣ်. ဒီးဖဲန့ၣ်တစိၢ်ဖိန့ၣ်နီၤ ကသံၣ်သရၣ်တဲဝဲဒၣ်, ညီနုၢ်န့ၣ် ပှၤမ့ၢ်အီၣ်သ့ၣ်သၣ်လၢအတမံဒီးအဆံးန့ၣ်နီၤ, တၢ်အိၣ်ဆူၣ်အိၣ်ချ့န့ၣ် ပတၢ်အိၣ်ဆူၣ်အိၣ်ချ့န့ၣ်တဂ့ၤဘၣ်နီၤ. ဒီးဖဲန့ၣ်န့ၣ်နီၤ အဝဲသ့ၣ်တဖၣ်န့ၣ် တၢ်သၣ်ဝံၤအသးနီၤ အကိာ်ပူၤန့ၣ်ဃ့ထီအဃိန့ၣ်နီၤ အဝဲသ့ၣ်တဖၣ်န့ၣ် ဘၣ်အီလီၤက့ၤဝဲဒၣ်ထံန့ၣ်လီၤနီၤ. မၤဝဲဒ်န့ၣ်ဒီးလဲၤကဒီးတၢ်ဆူညါန့ၣ်လီၤ. ဒီးဖဲမုၢ်လီၤနုာ်နီၤ အဝဲဒၣ်ပတုာ်ဝဲဒၣ်ချံဒီး ပှၤမၤညၣ်ဖိန့ၣ် အဝဲဒၣ်လဲၤဖီၣ်ဝဲဒၣ်ညၣ်ဖိတဘ့ၣ်နီၤ လၢကဖီအီၣ်ဒီးကအီၣ်သကိးဝဲအဂီၢ်န့ၣ်လီၤ. ဒီးပှၤဆိကမိၣ်တၢ်တဂၤန့ၣ် ကွၢ်ဝဲဒၣ်ညၣ်ဒီးဆိကမိၣ်အီၤ, ဆိကမိၣ်ဝဲဒၣ် ပအိၣ်သၢဂၤနီၤ, တၢ်အံၤသၢဂၤန့ၣ် အဝဲဒၣ်ကသ့ဧါနီၤ တသ့ဧါနီၤ, ကသံၣ်သရၣ်ဆိကမိၣ်စ့ၢ်ကီးဝဲဒၣ်ဒ်န့ၣ်လီၤနီၤ. ဒီးပှၤမၤညၣ်စိာ်ထီၣ်ဝဲဒၣ်ညၣ်တဘ့ၣ်ဒီး တသီၣ်တသဲနီတဘျီဘၣ်တဲဝဲဒၣ်, အတၢ်ဝဲဖၢနုာ်လီၤဝဲဒၣ်ညၣ်လၢထံချီပူၤဝံၤ, ဒီးအဝဲဒၣ်အီၣ်ဝဲဝံၤ ဒီးအဝဲသ့ၣ်တဖၣ်န့ၣ် က့ၤဖၢနုာ်လီၤဝဲဒၣ်လၢအလီၢ်မံပူၤကစုဒုန့ၣ်လီၤ. ဒီးဖဲလၢမုၢ်ဆ့ၣ်ထီၣ်မုၢ်ဂီၤထီၣ် အဝဲသ့ၣ်ပၢၢ်ထီၣ်န့ၣ်နီၤ, အဝဲသ့ၣ်တဖၣ်ကွၢ်ထီၣ်ဆူမူခိၣ်ဒီး အဝဲသ့ၣ်တဖၣ်န့ၣ် ထံၣ်ဝဲဒၣ်တၢ်အၢၣ်သ့ၣ်တဖၣ်အံၤန့ၣ်လီၤ. ဒီးဂီၤခီန့ၣ်နီၤ ကသံၣ်သရၣ်တဲဝဲဒၣ်ဒ်အံၤနီၤ, ကသံၣ်သရၣ်တဲအဝဲသ့ၣ်ဒ်အံၤနီၤ, ပကဘၣ်လဲၤကွၢ်ဝဲဒၣ်ပှၤဆါနီၤ, အဝဲသ့ၣ်လဲၤ ကလဲၤတၢ်ဆူညါန့ၣ်လီၤနီၤ, အဝဲသ့ၣ်ကလဲၤဆူညါန့ၣ်လီၤနီၤ. ဖဲတုၤလၢသဝီအဝဲသ့ၣ်ထံၣ်ဝဲဒၣ် ဖုသးပှၢ်ဒီးဖံသးပှၢ်ခံဂၤအံၤန့ၣ် အဝဲဒၣ်အိၣ်ဝဲဒၣ်လၢကျဲကပၤနီၤ, အဟံၣ်တအိၣ်ဘၣ်နီၤ. ဒီးဖဲန့ၣ်ကသံၣ်သရၣ် ဒီးပှၤဆိကမိၣ်တၢ်တဲဝဲဒၣ်နီၤ, ပအဲၣ်ဒိးမၤစၢၤအီၤနီၤ, အဝဲသ့ၣ်လဲၤနုာ်လၢသဝီပူၤနီၤ, မၤတၢ်မၤနီၤ, မ့ၢ်ဝဲဒၣ်ပှၤမၤညၣ်န့ၣ် လဲၤဘှီန့ၢ်ဝဲဒၣ်ဖံဒီးဖုခံဂၤအဟံၣ်န့ၣ်လီၤနီၤ. ဖံ အဝဲဖုနီၤ, ဖုဒီးဖံခံဂၤန့ၣ် အသးခုနီၤ, ဘၣ်ဒီးဒုးအီၣ်စ့ၢ်ကီးဝဲဒၣ်တၢ်အီၣ်တၢ်အီသ့ၣ်တဖၣ်အံၤန့ၣ်လီၤနီၤ. ဒီးအဝဲသ့ၣ်တဖၣ်န့ၣ် ဟဲက့ၤလၢကျဲန့ၣ် ဘၣ်မံစ့ၢ်ကီးဝဲဒၣ်တနၤန့ၣ်လီၤနီၤ. ဖဲလၢဂီၤခီန့ၣ် တချုးလၢအဟး အဝဲတချုးလၢဟးထီၣ်ဒံးဘၣ်န့ၣ် ခီဖျိလၢ တၢ်အီၣ်တအိၣ်ဘၣ်အဃိန့ၣ်နီၤ, အဝဲသ့ၣ်နုာ်လီၤဝဲဒၣ်ဆူပှၢ်ပူၤလၢကလဲၤဃုအီၣ်ဝဲဒၣ်သ့ၣ်သူသ့ၣ်သၣ်သ့ၣ်တဖၣ်အံၤန့ၣ်လီၤနီၤ. ဒီးဖဲန့ၣ်န့ၣ် အဝဲဒၣ်ထံၣ်ဝဲဒၣ်လၢၢ်ဖးဒိၣ်နီၤ, လၢအလီၤဂာ်ဒီးစီၤနီၢ်ခိၣ်တဖျၢၣ်န့ၣ်လီၤနီၤ. ဒီးအဝဲသ့ၣ်တဖၣ်န့ၣ် ပှၤဆိကမိၣ်တၢ်တဂၤတဲဝဲဒၣ်ဒ်အံၤနီၤ, ကဘၣ်မ့ၢ်ဝဲဒၣ်ပှၤကဲဒိၣ်အစီၤနီၢ်ခိၣ်န့ၣ်လီၤနီၤ. ဒီးအဝဲသ့ၣ်တဖၣ်န့ၣ် ထွါကွံာ်ဝဲဒၣ်စီၤနီၢ်ခိၣ်ဒိၣ်ဒီး အဝဲဒၣ်ထွါဝဲဝံၤဒီးန့ၣ် အတၢ်ဖျါဝဲဒၣ်ကရှဲကဆှီဒီးအတၢ်ကပီၤဝဲဒၣ်န့ၣ်လီၤ. ဒီးကသံၣ်သရၣ်စ့ၢ်ကီး အဝဲဟးဃုကွၢ်တၢ်ဒီးထံၣ်ဝဲဒၣ်လၢလၢၢ်ဖးဒိၣ်တဖျၢၣ်န့ၣ်, လၢၢ်တဖျၢၣ်န့ၣ် လီၤဂာ်လၢဒၢးလီၤ. ဒီးအဝဲအဲၣ်ဒိးအိးထီၣ်ဝဲဒီးကွၢ်နုာ်ဒီး အဲၣ်ဒိးလဲၤနုာ်ဝဲဒၣ်ဆူအပူၤလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ကျဲးစၢးအိးထီၣ်ဘၣ်ဆၣ်သနာ်က့န့ၣ် ပဲတြီသ့ၣ်တဖၣ်န့ၣ် တအိးထီၣ်န့ၢ်အီၤနီတဘ့ၣ်ဘၣ်. ဒီးဖဲန့ၣ် ပှၤဆိကမိၣ်တၢ်ဃုကွၢ်တၢ်လၢတၢ်ခီၣ်ထံးနီၤ, ဒီးအဝဲတထံၣ်စ့ၢ်ကီးတၢ်နီတမံၤဘၣ်. ဒီးလၢခံန့ၣ် ပှၤမၤညၣ်ဖိန့ၣ် အဝဲကွၢ်တၢ်လၢတၢ်ခီၣ်ထံးဒီး လၢကပံာ်စဲဘူးတလိၣ်အဖီခိၣ်န့ၣ်လၢ်န့ၣ် အဝဲအိၣ်ဒီးတၢ်တခါန့ၣ်လီၤ. အဝဲဒၣ်လဲၤထိး ပှၤမၤညၣ်ဖိတဂၤန့ၣ် အဝဲလဲၤထိးကွၢ်ဝဲဒၣ် ဒီး အဝဲပှၤမၤညၣ်ချံဖိဂၤန့ၣ် အဝဲလဲၤထိးကွၢ်ဒီးဒၢးတဖျၢၣ်န့ၣ် အဝဲဒၣ်ပဲတြီန့ၣ် အိးထီၣ်ဝဲဒၣ်သးကယီကယီန့ၣ်လီၤ. ဒီးကွၢ်ဒၣ်လၢဒၢးပူၤန့ၣ် အိၣ်ဝဲဒၣ်ဒီးပလီထူသ့ၣ်တဖၣ်အံၤန့ၣ်လီၤ. ဒီးအဝဲသ့ၣ်ဆိကမိၣ်ဝဲဒၣ် တဘျီညါအံၤဒုးကဲဒိၣ်လံ တဲဝဲဒၣ် တဖှီၣ်လၢၤဘၣ် တဲဝဲဒၣ်. ဒီးပှၤဆိကမိၣ်တၢ်တဲထီၣ်စ့ၢ်ကီးဒီး ယဲဒုးတဘျီညါအံၤဒုးတဖှီၣ်လၢၤဘၣ် သးကဲဒိၣ်ထီၣ်လံ. ဒီးကသံၣ်သရၣ်စ့ၢ်ကီးတဲထီၣ်စ့ၢ်ကီးဝဲဒၣ်ဒ်န့ၣ်လီၤ. တၢ်တဘျီညါဒုးတဖှီၣ်လၢၤဘၣ် ကဲဒိၣ်လံနီၤ. ဒီးမ့မ့ၢ်လၢပှၤမၤညၣ်ချံတဂၤဒီး အဝဲတတဲနီတမံၤဘၣ်. ဒီးဖဲန့ၣ်န့ၣ် အဝဲဒၣ်ဆၢကတီၢ်ဖဲန့ၣ် အဝဲသ့ၣ်နၢ်ဟူဝဲဒၣ်ဒီးတၢ်ကလုၢ်သီၣ်နီၤ ဒီးအဝဲထံၣ်ဒၣ်လၢကပီၤတဖၣ်န့ၣ်လီၤ. ကပီၤတဖၣ်န့ၣ်ဒိၣ်ဒ်ပှၤကညီအသိးန့ၣ်လီၤ. ဒီးကပီၤန့ၣ် အဝဲဖးဒိၣ်သ့ၣ်တဖၣ်န့ၣ် အသးထီၣ်ဒီးမၢဝဲဒၣ်အဖိသ့ၣ်တဖၣ်န့ၣ် လူၤအ့ၣ်ဝဲဒၣ်ပှၤကညီသၢဂၤန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ဒီသကိးသ့ၣ်န့ၣ် ဃ့ၢ်ပူၤဖျဲးအသးဒီး ဟံးန့ၢ်ဝဲဒၣ်ကပံာ်သ့ၣ်တဖၣ်ဒီးကွံာ်ဝဲဒၣ်ကပီၤသ့ၣ်တဖၣ်န့ၣ်, ဒီးခီဖျိလၢကပီၤသ့ၣ်တဖၣ်န့ၣ် အခီၣ်စဲဘူးဒီး ကပံာ်အဃိန့ၣ် အဝဲသ့ၣ်တဖၣ်န့ၣ် လူၤအ့ၣ်အဝဲသ့ၣ်တဖၣ်န့ၣ်တချုးဘၣ်နီၤ. ဒီးအဝဲသ့ၣ်ဒီသကိးသ့ၣ်န့ၣ် ဃ့ၢ်ဝဲဒၣ်တုၤလၢချံဒီး ပတုၤအလီၢ်ဒီးပှၤမၤညၣ်နီၤ အဝဲဒၣ်ပှၤမၤညၣ်ချံန့ၣ် အဝဲဒၣ်သူထီၣ်ဝဲဒၣ်ချံဒီး အဝဲသ့ၣ်တဖၣ်န့ၣ် က့ၤဝဲဒၣ်န့ၣ်လီၤ. က့ၤဝဲဒၣ်ချံချံန့ၣ်လီၤ. ဒီးကသံၣ်သရၣ်ဒီးပှၤဆိကမိၣ်တၢ်အိၣ်ဘှံးဝဲဒၣ်န့ၣ်လီၤ. ဒီးဆိကမိၣ်တၢ်တဲ ဒီးတၢ်တဲနီၤ ပအဲၣ်ဒိးဟံးန့ၢ်ဒၣ်ပှၤတၢ်န့ၣ်တဂ့ၤဘၣ် တဲဝဲဒၣ်. ပှၤတၢ်ဒီးပှၤဒီသဒၢစ့ၢ်ကီးန့ၣ်လီၤ. ဖဲန့ၣ် ပှၤမၤညၣ်ချံတတဲတၢ်နီတမံၤဘၣ်. မ့မ့ၢ်ပှၤမၤညၣ်ချံအတၢ်တတဲနီတမံၤဘၣ်. ဖဲတုၤဝဲဒၣ်ထံကျိနံၤ အဝဲထုးထီၣ်တၢ်ဒၢဒီး တၢ်ဒၢပူၤန့ၣ် အိၣ်ဒီးပလီထူဃံလၤသၢပလီအံၤန့ၣ်လီၤ. ဒီးပှၤမၤညၣ်ချံန့ၣ် ကွၢ်ဝဲဒၣ်ဆိကမိၣ်တၢ်ဒီးတဲဝဲဒၣ်ဒ်အံၤနီၤ, နဲနမ့ၢ်ပှၤလၢအဂ့ၤအဃိန့ၣ် ယကဟ့ၣ်လီၤနၤပလီထူဃံ အဝဲဒၣ်ဃံလၤလၢအပှဲၤဒီးထူ တဲဝဲဒၣ်. ဒီးဖဲန့ၣ် အဝဲကွၢ်ဒီးသကိးလၢအခါကလၢမ့ၢ်ဒၣ်ကသံၣ်သရၣ်, ခီဖျိလၢနဲနမၤစၢၤဝဲဒၣ်ပှၤဂၤအဃိန့ၣ် သးကဟ့ၣ်နၤလၢပလီဃံလၤအံၤစ့ၢ်ကီးန့ၣ်လီၤ. ဒီးသကိးခံဂၤန့ၣ် ကမၢကမၣ်ဒီးတူၢ်လိာ်ဝဲဒၣ်ပှၤမၤညၣ်ချံဖိအတၢ်ဟ့ၣ်သ့ၣ်တဖၣ်အံၤန့ၣ်လီၤ. ဒီးပှၤမၤညၣ်ချံန့ၣ် အဝဲဒၣ်က့ၤဆူအဟံၣ်ဖိဃီဖိအအိၣ်ပှဲၤဝဲဒၣ်ဒီးတၢ်သူၣ်ခုသးခုအံၤန့ၣ်လီၤ. ဒီးပတၢ်တဲန့ၣ်ကတၢၢ်ဝဲဒၣ်ဖဲန့ၣ်လီၤ. လၢပတၢ်တဲဝဲအပူၤန့ၣ် တၢ်လၢပကမၤလိန့ၢ်န့ၣ် တဲဝဲဒၣ်, ဆိကမိၣ်တၢ်လၢတလၢကွံာ်အခၢးတဂ့ၤ တဲဝဲဒၣ်, ဆိကမိၣ်ကိၢ်ဂီၤတၢ်တဂ့ၤနီၤ, မၤစၢၤသကိးလိာ်ပသးဖဲပဘၣ်သဂၢၢ်ဒီးတၢ်ကီတၢ်ခဲအခါအံၤန့ၣ်တက့ၢ်. ဒီးပတၢ်တဲမုာ်နၢ်ဖဲလၢတချုးမံၤန့ၣ် ပဒုးဟးဒီးလၢမုၢ်ဆါမုၢ်တနံၤ, ဒီးမုၢ်ပျဲၤမုၢ်သၢနံၤ ဟါနွံနၣ်ရံၣ်နီၤ, ဒီးပဒုးဘၣ်သ့ၣ်ညါစ့ၢ်ကီးမိၢ်ပၢ်ဒီပုၢ်ဝဲၢ်သရၣ်သမါသ့ၣ်တဖၣ် သုမ့ၢ်အိၣ်ဒီးသုတၢ်တဲမုာ်နၢ်သ့ၣ်တဖၣ် တၢ်လၢပျၢၤဖိသ့ၣ်တဖၣ်န့ၣ် သုဆှၢန့ၢ်ပှၤဒီးပဘိးဘၣ်ရၤလီၤန့ၢ်သုသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ်သရၣ်သမါ ဒီးဒီပုၢ်ဝဲၢ်ဖိကိးဒံနီၢ်ဂၤဒဲး ဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ် ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဒၣ်လၢပတၢ်ဂီၤမူ ပတၢ်လၢပျၢၤဖိသ့ၣ်တဖၣ်အံၤကဲဘျုးန့ၣ် သုကshareစ့ၢ်ကီးန့ၢ်ပှၤ, သုကlikeစ့ၢ်ကီးန့ၢ်ပှၤ, သုကဟ့ၣ်ဂံၢ်ဘါစ့ၢ်ကီးပှၤန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.